ဆူသးဖှံကိးဂၤ, အိၣ်ဆူၣ်အိၣ်ချ့တၢ်, အိၣ်ဆူၣ်, ကဲ, ခဲအံၤန့ၣ်နီၤ ပကတဲကဒီးဝဲဒၣ်လၢဘၣ်ဃးဝဲဒၣ်လၢ ပ KNU န့ၣ် အ Congress န့ၣ် အိၣ်တုၤလၢ 17 ဘျီတဘျီလံအဃိန့ၣ် အ Congress န့ၣ် အစးထီၣ်မၤဝဲဒၣ်လၢအခီၣ်ထံး Congress န့ၣ် အကဲထီၣ်သးဒ်လဲၣ်, ဒီးဘၣ်တၢ်ဃုထၢထီၣ်လၢကမျၢၢ်စ့ၢ်ကီးဧါ, မ့တမ့ၢ်အဃုထၢထီၣ်လၢတၢ်ကရၢကရိ အဆှၢထီၣ်အခၢၣ်စးဧါ, ဒီးစးထီၣ်မၤဝဲတၢ်လီၢ်ဖဲလဲၣ်, ဒီးစးထီၣ်မၤလၢနံၣ်မတၤလဲၣ်, စးထီၣ်တဲပၠးဆိလၢ Congress အအိၣ်ထီၣ်သးဆိကတၢၢ်တဘျီလၢနတၢ်သ့ၣ်ညါဝဲ Congress အဆိကတၢၢ်တဝီန့ၣ် ဘၣ်တၢ်မၤဖဲဝ့ၢ်တကူၣ်, အဝဲန့ၣ် စၣ်ကၠီဟီၣ်ကဝီၤမး, ဒီးဘၣ်တၢ်မၤလၢ 1947 နံၣ်, အဝဲန့ၣ် လါ February 5 သီ, အဃိန့ၣ်ဒီး လါ February 5 သီန့ၣ် ဘၣ်တၢ်သ့ၣ်ညါအီၤလၢ KNU မုၢ်နံၤ, တၢ်ပာ်ပနီၣ်ဝဲဒ်န့ၣ်, ဘၣ်မနုၤ KNU Congress အဆိကတၢၢ်တဝီန့ၣ် ဘၣ်တၢ်မၤဖဲန့ၣ်, ဒီးလၢတၢ်မၤတခီန့ၣ်န့ၣ် တၢ်ဒ်သိးပှၤအါဂၤ ဝဲပှၤသးစၢ်ဖိတနီၤနီၤတဲဒၣ်လၢ ခီပညီ KNU တၢ်ဃုထၢန့ၣ် တၢ်တမၤအီၤဒီးဝဲန့ၣ် ကမျၢၢ်တၢ်ဃုထၢဘၣ်, တၢ်ဝဲတၢ်ဟ့ၣ်တၢ်ဖးလၢကမျၢၢ်ယန့ၣ် တမ့ၢ်ဘၣ်ယန့ၣ် အမ့ၢ်, နာ်က့လၢအခီၣ်ထံးလံၤလံၤန့ၣ် အကဲဝဲ KNU အ Congress န့ၣ် တၢ်တမၤအီၤလၢကမျၢၢ်တၢ်ဃုထၢဘၣ်, အိၣ်ဒၣ်လၢခၢၣ်စးဟဲလၢလီၢ်ကဝီၤခဲလၢာ်, ခၢၣ်စးလၢဝဲထံရူၢ်ကီၢ်သဲးမ့ၢ်ဂ့ၤ လၢသုးမ့ၢ်ဂ့ၤ လၢပၢပြးမ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ ခဲလၢာ်ဟဲဒီး အကဲဝဲအဝဲသ့ၣ်မၤဝဲဒၣ် အဝဲန့ၣ် Congress လီၤ. ဒီး Congress လၢတၢ်တဝီညါအံၤ တၢ်လၢကရၢလၢအဒိၣ်ကတၢၢ်လၢအဝဲန့ၣ် အပာ်ဖှိၣ်ထီၣ်သးအမၤသကိးဒုးအိၣ်ထီၣ်အဝဲ Congress မ့ၢ်ဝဲဒၣ် KNA အဝဲန့ၣ် ဒီကလုာ်တၢ်ကရၢကရိ ပကိးလၢ Karen National Association, ဒီးန့ၣ် BKNA ဘၣ်ဃးလၢကညီဘူၣ်ဒးဖိတၢ်ကရၢကရိ, ဒီး KCO အဝဲန့ၣ် ဒီး KYO သ့ၣ်တဖၣ် ကညီသးစၢ်တၢ်ကရၢကရိသ့ၣ်တဖၣ် ကရၢအဒိၣ်လွံၢ်ဒူၣ်အံၤ ပာ်ဖှိၣ်ထီၣ်အသးဒီးဒုးအိၣ်ထီၣ်ဝဲဒၣ် Congress ဒီးကိးဝဲဒၣ် ကညီခိၣ်နၢ်ခၢၣ်စးလၢဟီၣ်ကဝီၤလၢကီၢ်သူ ကီၢ်ပယီၤဒီဘ့ၣ် စးထီၣ်လၢဘျံးတဝဲၢ် ဘျံးတဝဲၢ်ဟီၣ်ကဝီၤ ဟဲထီၣ်တုၤလၢမီၣ်လမၠဲၣ် ဖၣ်ပူၣ်ဟီၣ်ကဝီၤ က့ၤထီၣ်လၢတီအူဟီၣ်ကဝီၤ ဒီးတုၤလၢထံတၢ်စွ့ၤဟီၣ်ကဝီၤ ဒီးလၢပကိ အဝဲန့ၣ် ရိမးဟီၣ်ကဝီၤခဲလၢာ်န့ၣ် ဟဲပာ်ခၢၣ်စးလၢအဆှၢဝဲန့ၣ်တလီၤန့ၣ် ဆှၢထီၣ်ဝဲဒီးမၤဝဲဒၣ်တၢ်အိၣ်ဖှိၣ်ဒ်န့ၣ်, အဝဲန့ၣ် အခီၣ်ထံးတဝီန့ၣ် ဘၣ်တၢ်မၤအီၤဒ်န့ၣ်မး ဒီးပှၤလၢအခီၣ်ထံးတဝီလၢ ပှၤတၢ်ဃုထၢဒီး ပကတဲလၢအဖုၣ်ဒီး အဝဲ ပှၤလၢအန့ၢ်ဝဲဒၣ် ကရၢခိၣ် လၢအဆိကတၢၢ်တဂၤန့ၣ် မ့ၢ်ဝဲဒၣ်စီၤစၢ်ဖိသ့ၣ် ဒီးကရၢခိၣ်ခံန့ၣ် မ့ၢ်ဝဲဒၣ်အူလၣ်ဖံး လၢအကဲဝဲဒၣ်ပှၤ အဝဲန့ၣ်တီသူဖိမး ပှၤပအိၣ်ဖိတဂၤ အကဲဝဲ တၢ်လၢယတဲအဖုၣ်သ့န့ၣ်ဒ်န့ၣ်လီၤမး. ဒီးပသ့ၣ်ညါဘၣ်စ့ၢ်ကီးလၢတနံၣ်ဃီအတီၢ်ပူၤန့ၣ် တၢ်အိၣ်ဖှိၣ်န့ၣ် အိၣ်ဝဲဒၣ်တဘျုးဘျီညါအဃိန့ၣ် တၢ်ဂ့ၢ်ကဲထီၣ်သးဒ်လဲၣ် ဘၣ်မနုၤအဝဲသ့ၣ်ဘၣ်မၤ Congress လၢ အဝဲဒုးကျီၢ်ဒုးကျီၢ်လဲၣ်န့ၣ် တၢ်မၤသးဒ်လဲၣ်န့ၣ် တၢ်တဲဖျါထီၣ်ဝဲန့ၣ်မး Congress အိၣ်ပှဲၤဘျီညါလဲၣ် လၢတနံၣ်ဃီအတီၢ်ပူၤ ပပဲတၢ်အိၣ်သးတကတီၢ်န့ၣ် ဒီးပမ့ၢ်တဲတၢ်ကတိၤန့ၣ် အကဲ 1947 နံၣ်န့ၣ် တၢ်မၤဝဲ Congress သၢဝီညါနီၤ. ဘၣ်လၢခ့ခါဆၢကတီၢ်န့ၣ် တၢ်လဲၤတၢ်က့ၤ ညီလီၤတၢ်ဒုးတၢ်ယၤတအိၣ်ဒံးဘၣ်န့ၣ် အဝဲသ့ၣ်ကိး Congress န့ၣ် ဘၣ်လၢတၢ်ဂ့ၢ်ကီမ့ၢ်ကဲထီၣ်သးတဘျီဘျီန့ၣ် အဝဲသ့ၣ်ကိး Congress ဒီးဖဲန့ၣ်အခါန့ၣ် ယတၢ်သ့ၣ်ညါမ့ၢ်တကမၣ်န့ၣ် အဝဲသ့ၣ်ဘၣ်ဃးလၢ ထီဘိကမံးတံၢ်သ့ၣ်မတၤသ့ၣ်တအိၣ်ဝဲဒံးဘၣ်. အဃိန့ၣ်ဒီး အဝဲသ့ၣ်ဘၣ်ကိးဝဲ Congress လီၤ. ဖဲ 1947 နံၣ် လါ မ့ၤန့ၣ် 14 သီန့ၣ် အဝဲသ့ၣ်ကိးဒီး Congress အသီတဝီဒီး ဖဲဝ့ၢ်တကူၣ်လီၤ. တၢ်တဝီညါအံၤကိးဝဲတၢ်ဂ့ၢ်အီၤန့ၣ် ဘၣ်ဘှါလီၤတၢ်ဂ့ၢ်ကီတခါန့ၣ်န့ၣ် အဝဲန့ၣ် KNU အကရၢခိၣ်လၢအမ့ၢ်ဝဲဒၣ်စီၤစၢ်ဖိသ့ၣ်ဒီး အဝဲန့ၣ် KNU ပၢဆှၢတၢ်ကမံးတံာ်အကျါတနီၤဒီးကရၢဖိတနီၤဒ်သိးပသ့ၣ်ညါလၢအဟဲလၢ KYO သ့ၣ်တဖၣ် ဒ်သိး မါဘၣ်စၢ် မါဝ့မါသ့ၣ် မါဘၣ်ခါသ့ၣ် အဝဲန့ၣ် သ့ၣ်တဖၣ်န့ၣ်ဒီးတကိးသ့ၣ်တဖၣ်န့ၣ် အဝဲသ့ၣ်က့ၤဒၣ်လၢ အဝဲန့ၣ်ပဒိၣ် အဝဲအတၢ်ဖံးတၢ်မၤလီၢ်ဒီးပာ်တ့ၢ်ကွံာ် KNU တၢ်ကရၢကရိအဃိန့ၣ် ဘၣ်တၢ်ကိးဝဲ အဝဲန့ၣ် KNU Congress အသီတဝီ ဒီးတၢ်ဃုထၢထီၣ် Congress အသီတဝီအံၤန့ၣ် အဝဲန့ၣ် ကရၢခိၣ်န့ၣ် ပှၤန့ၢ်က့ၤဝဲဒၣ်မ့ၢ်ဝဲဒၣ် ကီၢ်ခိၣ်စီၤဘးအူကၠံ ဒီးကရၢခိၣ်ခံန့ၣ် မ့ၢ်ဝဲဒၣ် အဝဲန့ၣ် ဖုမါစီဘူမး အဝဲပသ့ၣ်ညါက့ၤအကန့ၣ် ဒီး 1947 န့ၣ် ဘၣ်တၢ်ကိးဒံး Congress တဝီဒံး အဝဲပသ့ၣ်ညါ Congress သၢဝီတဝီန့ၣ် တၢ်ကိးဝဲဒၣ်လၢ 1947 လါ October အသီ 10 ဘၣ်တၢ်မၤဖဲဝဲန့ၣ် ပတဲလၢန့ၣ် ကီၢ်လၢမီၣ်လမၠဲၣ် ဝ့ၢ်မီၣ်လမၠဲၣ် ဒီး Congress တဘျီညါ ပှၤဟဲထီၣ်ခၢၣ်စး တဘျုးဒူၣ်ညါနီၤ အဝဲန့ၣ် ပတဲလၢန့ၣ် အဝဲ ကၢ်သိးတလၢၤသ့ၣ်တဖၣ်န့ၣ် ဟဲထီၣ်စ့ၢ်ကီး တနီၤဒီးဝဲကရနံၤ အဝဲခၢၣ်စးသ့ၣ်တဖၣ်ဟဲထီၣ်ဝဲ တၢ်တဘျီညါအံၤန့ၣ် တၢ်ကိး Congress တဝီညါ ခီဖျိလၢထံလီၢ်ကီၢ်ပူၤန့ၣ် ကဲဝဲဒၣ် ပ ပတဲလၢတၢ်ဂ့ၢ်ကီလၢဝဲပယီၤဒီး ဝဲပှၤကညီတၢ်သဘံၣ်သဘုၣ်အိၣ်ထီၣ် ဒီးတၢ်ကမၤသကိးက့ၤတၢ် ဒီးဝဲန့ၣ်ကလုာ်ဒူၣ်ဖိအဂီၢ်န့ၣ် တၢ်ကိးဝဲဒၣ် Congress တၢ်အိၣ်ဖှိၣ် ဒီးဘၣ်ဃးလၢတၢ်ဃုထၢအီၤဒုးတအိၣ်လၢၤဘၣ် တၢ်တဝီညါအံၤအိၣ်ဒၣ်လၢ တၢ်ဒါလီၤဂ့ၤဝဲန့ၣ် တၢ်ဖံးတၢ်မၤခါဆူညါတၢ်ဖံးတၢ်မၤဒီးတၢ်ကဘှါလီၤဂ့ၤတၢ်ဂ့ၢ်ကီလၢ ဝဲန့ၣ်ကီၢ်ပယီၤ ဝဲန့ၣ် သုးဒီးဝဲကညီ ဝဲန့ၣ် တၢ်ကရၢကရိသ့ၣ်တဖၣ်အတၢ်သဘံၣ်သဘုၣ်အဂီၢ်လီၤမး ပသ့ၣ်ညါကန့ၣ် ကဲတနံၣ်ဃီတီၢ်ပူၤ Congress သၢဝီဝံၤန့ၣ် လၢ Congress လွံၢ်ဝီတဝီန့ၣ်မး အဘၢၣ်စၢၤဝဲယံာ်ပှဲၤနံၣ်လဲၣ်ဒီးတၢ်မၤက့ၤအီၤတၢ်လီၢ်ဖဲလဲၣ်, ဒီးတၢ်ဆီတလဲမၤက့ၤသးဒ်လဲၣ်ဖဲအခါန့ၣ်. Congress လွံၢ်ဝီတဝီန့ၣ်ဒ် Congress လွံၢ်ဝီတဝီန့ၣ် အကဲဝဲ အ့စ့သ့ၣ်လီၤလံ, တီအူသ့ၣ်လီၤလံ, ဘျီန့ၣ်ဝဲန့ၣ် အကြၢးဝဲဒၣ်လၢ ပတဲလဲၣ် ခိၣ်နၢ်တနီၤနီၤလၢအပာ်လၢဝဲ KNU တၢ်ကရၢကရိပူၤန့ၣ် အိၣ်တ့ၢ်လၢကီၢ်ပယီၤလံ တမၤလဲၣ်, ဝဲန့ၣ် တဆီတလဲဆူဝဲန့ၣ် စုကဝဲၤတၢ်ဒုးတၢ်ပၢၢ်ဆၢလၢၤဘၣ်. အဖီခိၣ်န့ၣ်လီၤန့ၣ် တၢ်ဘၣ်မၤက့ၤ Congress လီၤန့ၣ် ပလဲၤလဲၣ် လၢတချုးတၢ်မၤ Congress အခါန့ၣ် အ့စ့ဒီးအဝဲလီၤဝံၤအလီၢ်ခံန့ၣ် လၢတီအူဃီတၢ်ကရၢကရိထီၣ်ဝဲဒၣ် ကီၢ်သူလ့ၤပဒိၣ်ဘျီန့ၣ် အဝဲန့ၣ် တၢ်ဃုထၢထီၣ်ခိၣ်နၢ်န့ၣ် လၢထံတၢ်စုခိၣ်နၢ်တပာ်ဘၣ် ပာ်ထဲပှၤဝဲန့ၣ်တီအူဖိဒီးပှၤ ကီၢ်မုၢ်ထီၣ်ဖီခိၣ် ပှၤထံတၢ်စုန့ၣ် ပာ်ဝဲဒၣ်သုးခိၣ်ကျၢၢ် ဝဲန့ၣ်စီၤဘးအူကၠံတဂၤ အလီၢ်အိၣ်ဝဲဒ်န့ၣ် အဖီခိၣ်န့ၣ်နီၤ အဝဲန့ၣ်ဖဲ ဝဲန့ၣ် 1950 နံၣ် လါယူၤလံ 17 သီန့ၣ်နီၤ အဝဲဘၣ်တၢ်ကိးဝဲဒၣ် Congress လွံၢ်ဝီတဝီတၢ်အိၣ်ဖှိၣ်ဖဲ အဝဲန့ၣ် ဝ့ၢ်ဖၣ်ပူၤ ဒီးဘၣ်တီခိၣ်ရိၣ်မဲတၢ်လၢကီၢ်ခိၣ်စီၤဘးအူကၠံ ဒီးအဝဲန့ၣ်ခၢၣ်စးလၢ တၢ်ပၢၢ်ဆၢဟီၣ်ကဝီၤခဲလၢာ်လီၤ. တၢ်တဘျီညါအံၤတမ့ၢ်လၢၤလၢ အဝဲန့ၣ်တၢ်ကရၢကရိလၢကီၢ်ပယီၤဒီဘ့ၣ်လၢၤဘၣ် ကဲဝဲခၢၣ်စးလၢ ပှၤတၢ်ပၢၢ်ဆၢဟီၣ်ကဝီၤဖိ ခဲလၢာ် လၢထံတၢ်စွ့ဒီးကီၢ်မုၢ်ထီၣ်န့ၣ်ဟဲဝဲ ဒီးအဝဲသ့ၣ်န့ၣ် ဖဲန့ၣ်န့ၣ် ကီၢ်ခိၣ်စီၤဘးအူကၠံ အဝဲန့ၣ် အတၢ်မၤလိာ်ပိာ်လၢ ဘၣ်ဃးလၢဝဲန့ၣ် တၢ်ပလဲၤ ကီၢ်သူလ့ၤအတၢ်လဲၤကျဲ လၢခါဆူညါတၢ်ပၢၢ်ဆၢတၢ်လဲၤကျဲဒီး ကီၢ်ခိၣ်စီၤဘးအူကၠံ တၢ်ကတိၤလွံၢ်ထံၣ် ဒီးအဝဲန့ၣ် ကီၢ်ခိၣ်စီၤဘးအူကၠံ အတၢ်ဒုးသ့ၣ်ညါလၢကီၢ်သူလ့ၤန့ၣ် အဝဲန့ၣ်ဟိ တၢ်ကန့ၢ်က့ၤကီၢ်သူလ့ၤန့ၣ် ကျဲအိၣ်ပှဲၤဘိလဲၣ် ဖဲန့ၣ် တၢ်ကတိၤဒ်သ့ၣ်တဖၣ်န့ၣ် ဟဲအိၣ်ထီၣ်ဝဲဖဲ Congress တဘျီညါအံၤမး အဝဲန့ၣ် Congress လွံၢ်ဝီတဝီလၢအဘၣ်တၢ်မၤလၢကီၢ်ဖၣ်ပူၤ ကီၢ်ခိၣ်စီၤဘးအူကၠံအကစၢ်ဒၣ်ဝဲတီခိၣ်ရိၣ်မဲဝဲမး. ကဲဒၣ်လွံၢ်ဝီတဝီဝံၤန့ၣ် ပသ့ၣ်ညါလၢစီၤဘးအူကၠံအဝဲ ပာ်လီၤကျဲသနူဘျီဒီး ပကတဲန့ၣ် ပသ့ၣ်ညါထွဲန့ၣ် အဝဲဒၣ် အဝဲတအိၣ်လၢၤဘၣ် အဝဲတအိၣ်လၢၤဘၣ်အလီၢ်ခံန့ၣ် Congress န့ၣ် ပှဲၤနံၣ်ဘၣ်တၢ်ကိးက့ၤဒီး တၢ်မၤကဒီးတၢ်လီၢ်ဖဲလဲၣ်ဒီး တၢ်ဃုထၢထီၣ်ခိၣ်နၢ်အသီသ့ၣ်တဖၣ်န့ၣ် လၢမတၤတဂၤလီၤလဲၣ်. အကါအံၤ အဝဲန့ၣ် Congress လွံၢ်ဝီတဝီန့ၣ် တၢ်ဃုထၢတအိၣ်ဘၣ်. အဝဲန့ၣ် အဝဲန့ၣ် ပှၤမၤတၢ်ဖိန့ၣ် ပၢဆှၢတၢ်ကမံၤန့ၣ် လဲၤဝဲဒ်အလီၢ်လီၢ်လီၤ. ဘၣ်ဆၣ်နာ်က့ဒီးတုၤ ဝဲန့ၣ် စီၤဘးအူကၠံ ကီၢ်ခိၣ်စီၤဘးအူကၠံဒီး ဝဲသုးခိၣ်ကျၢၢ်စဲခ့ၣ် ဝဲန့ၣ် ဒုၣ်ဒါခးသံအဘျီန့ၣ်န့ၣ် တၢ်ကိး Congress တၢ်အိၣ်ဖှိၣ်တန့ၢ်ဘၣ်. နာ်က့အါဒီး တၢ်ကိးဝဲဒၣ်လၢ ဝဲန့ၣ်ဂ့ၢ်ဂီၢ်အူ ဝဲန့ၣ်ကမံၤ ဝဲန့ၣ် ခိၣ်နၢ်ကမံၤ အဝဲန့ၣ်တၢ်အိၣ်ဖှိၣ်ဘျီန့ၣ် တၢ်ဃုထၢထီၣ်ကီၢ်ခိၣ်လၢအသီ အဝဲတၢ်ဃုထၢထီၣ် တၢ်တယာ်လီၤဝဲဒၣ်လၢဝဲန့ၣ် ဝဲသုးခိၣ်ကျၢၢ်မ့ၢ်မီၢ် ဘၣ်ဆၣ်သုးခိၣ်ကျၢၢ်မ့ၢ်မီၢ်ဒီး တဂ့ၢ်လိာ်ဝဲတမၤဘၣ်လၢခံ ဒီးပသ့ၣ်ညါလၢတၢ် ပာ်လီၤဝဲဒၣ်လၢ ကမ့ၢ်နၤလၢတၢ်ကဃုထၢထီၣ်ဝဲဒၣ်အဝဲန့ၣ် ပတဲလၢ ဝဲပဒိၣ်ကၠ့ဖူညိ မ့တမ့ၢ်ဒီး ပဒိၣ်ဝဲန့ၣ်လၢ်ဖံးခံဂၤန့ၣ်ဒီး ဝဲပဒိၣ်လၢ်ဖံးအီၤဒီးတဂ့ၢ်လိာ်ဝဲ ဒီးကၠ့ဖူညိအီၤဒီးအၢၣ်လီၤဝဲကစီဒီလၢကမၤဝဲဒီးဟဲလီၤဝဲတုၤလၢ ဝဲဝ့ၢ်ဖၣ်ပူၤလီၤန့ၣ် ကမၤဝဲ ဘၣ်ဆၣ်ဒီးလၢခံဒီးတၢ်ဂ့ၢ်ကီပၢၢ်ထီၣ်ဒီး ပသ့ၣ်ညါလၢ တၢ်ဝဲန့ၣ် ပှၤမၢဝဲန့ၣ် အအိးထီၣ်က့ၤဝဲ KNU တၢ်ကရၢကရိ အဝဲတမၤဘၣ်လီၤန့ၣ် အဝဲက့ၤထီၣ်လၢဆၣ်မုၢ်ပၢၤလီၤ အဝဲတမၤလၢကီၢ်ခိၣ်ဘၣ်. ဒီးတၢ်ဟ့ၣ်ကဒါအံၤမူဒါလၢ ကီၢ်ခိၣ်လၢအဝဲန့ၣ် ဟၢထၢၣ်သးမှ့အစုပူၤ ဟၢထၢၣ်သးမှ့အအိၣ်လၢထံတၢ်စွ့ဟဲက့ၤတတုၤဘၣ် ဖီခိၣ်န့ၣ်ဒီး အဝဲဟ့ၣ်လီၤဝဲဒၣ်မူဒါလၢအဝဲန့ၣ် ပဒၣ်လဲာ် ဖုစကီးလၢတီလၢက မၤဆိ အဝဲန့ၣ် ပဒၣ်လဲာ်ကီၢ်ခိၣ်အမူဒါ အဝဲကဲကီၢ်ခိၣ်လံ ဟံးဝဲကီၢ်ခိၣ်မူဒါလံ ဘၣ်ဆၣ်န့ၣ်လၢအခၢၣ်စးန့ၣ် အဝဲန့ၣ် ဖုစကီးလၢတီကမၤဝဲ ဒီးဒ်လဲၣ်လဲၣ်ဒီး Congress ဝဲန့ၣ် ယဲၢ်ဝီတဝီန့ၣ် အဝဲသ့ၣ်ဘၣ်ကိးဝဲလီၤ. ဘၣ်လဲၣ်န့ၣ် 1953 လါ November 23 သီန့ၣ် အဝဲန့ၣ် ကီၢ်သူလ့ၤခိၣ်နၢ်ကိးဝဲဒၣ် Congress တၢ်အိၣ်ဖှိၣ်ဖဲဝ့ၢ်ဖၣ်ပူၣ်မး ဒီးဖဲအံၤန့ၣ် တၢ်လီၤဆီန့ၣ် ဖဲ Congress တဘျီညါအံၤန့ၣ် အဝဲ ဟၢထၢၣ်သးမှ့န့ၣ် အကဲဝဲဒၣ် ကီၢ်ခိၣ်လံ အၢၣ်လီၤဝဲလၢကဲကီၢ်ခိၣ်လံ ဘၣ်ဆၣ်န့ၣ် တၢ်အိၣ်ဖှိၣ်န့ၣ် အဝဲဟဲက့ၤထီၣ်တတုၤဘၣ်. ဒီးပှၤကဲပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပဒိၣ်စီၤသးဒ့ လၢအမ့ၢ်ဝဲဒၣ်သုးခိၣ်ကျၢၢ်ဖျၢၣ်ခိၣ်မး သုးခိၣ်ကျၢၢ်အီလ့ဝဲအပၢ်မး အကဲဝဲဒၣ် ပှၤသ့ၣ်ညါလၢစကီၤသူခိၣ်န့ၣ် အဝဲကဲဝဲဒၣ် အဝဲပှၤပၢၤလီၢ်ဆ့ၣ်နီၤလၢ Congress တဘျီညါအံၤ အဝဲန့ၣ် တၢ်မၤလၢကီၢ်ဝ့ၢ်ဖၣ်ပူၣ်, ဒီး Congress တဘျီညါအံၤဒီး တၢ်လၢတၢ်ဆၢတဲာ်လၢပသ့ၣ်ညါလၢပကြၢးသ့ၣ်ညါတခါန့ၣ်ဒီး အဝဲထံတၢ်စွ့ခိၣ်နၢ်လၢဟဲထီၣ်န့ၣ် အဝဲန့ၣ်ထံတၢ်စွ့အကီၢ်ရ့ၣ်တၢခိၣ်လၢအမ့ၢ်ဝဲဒၣ် အဝဲန့ၣ်ပဒိၣ် အဝဲန့ၣ်ကၠီၤအ့န့ၣ် အဝဲ ဆၢနုာ်ဝဲဒၣ်လၢတၢ်ကပာ်ပနီၣ်ဝဲလါ February 10 သီဒ်သိးအမ့ၢ်ဝဲဒၣ် ကညီဒီကလုာ်အမုၢ်နံၤ, ဒီးအဝဲန့ၣ်သုးခိၣ်ကျၢၢ်ကီၢ်ထူန့ၣ် အဝဲန့ၣ် ဆီၣ်ထွဲအီၤ ဒီးပှၤအါဂၤဘၣ်သးအဃိန့ၣ်ဒီး တၢ်ပာ်ပနီၣ်ဝဲန့ၣ် အဝဲအဃိန့ၣ်ဒီး လၢတၢ်တနံၤအံၤန့ၣ် အကဲဝဲဒၣ် လၢတၢ် Congress ယဲၢ်ဝီတဝီအံၤန့ၣ် တၢ်ပာ်ပနီၣ်ဝဲဒၣ် February 11 သီဒ်သိးအမ့ၢ်ဝဲဒၣ် ကညီဒီကလုာ်အမုၢ်နံၤလီၤ. ဒီးတၢ်ဝဲတၢ်တဘျီညါအံၤ တၢ်မၤတၢ်ဃုထၢ ဒီး ဟၢထၢၣ်သးမှ့န့ၣ် တၢ်ပာ်ဒ်သိးကီၢ်ခိၣ် ဒီးအဝဲဖုစကီၤလၢၢ်တီန့ၣ် ကဲထီၣ်ဝဲဒၣ် ဝဲန့ၣ် ကရၢခိၣ်ခံမး ကီၢ်ခိၣ်ခံမး ယန့ၣ်ပသ့ၣ်ညါ ကဲမ့ၢ်ဒၣ်နတဲန့ၣ်မုၢ်ကီၢ်န့ၣ် ဖဲယဲၢ်ဝီတဝီန့ၣ် အကၠီသးမှ့န့ၣ် အိၣ်လၢထံတၢ်စွ့လၢဟးကထီၣ်တုၤတဘၣ်, ဒီးလၢဃုဝီတဝီန့ၣ် ဖဲန့ၣ် ပှၤမၤဒီးတၢ်လီၢ်ဖဲလဲၣ် ဖဲန့ၣ် ကီၢ်ခိၣ်ဟၢထၢၣ်သးမှ့န့ၣ် ဟးကထီၣ်တုၤလၢတၢ်လီၢ်လၢပှၤမၤ Congress လီၢ်လံဧါ, ဖဲပှၤမၤ Congress ဃုဝီတဝီန့ၣ် အဝဲပာ်လၢ Congress ပူၤဧါ, ဒီးဖဲန့ၣ် တၢ်ဆီတလဲသ့ၣ်မတၤသ့ၣ်အိၣ်တမံၤမံၤဧါဖဲန့ၣ် ဃုဝီတဝီန့ၣ် တၢ်မၤလၢချၢၣ်လွံၢ်ထူၣ်ကီၢ်ရ့ၣ်လၢမီကိၢ်, အဝဲန့ၣ် တၢ်လီၢ်လၢမီကိၢ်န့ၣ်မး မီကိၢ်စံးဒၣ်န့ၣ် အိၣ်ဝဲဒၣ်လၢဆီထံကီၢ်ဆၣ်ပူၤ, အဘူးဝဲလၢဃိၣ်ဃၢလီၤကျိဒီး အဝဲမီသးမံကၢဒီးတၢ်သ့ၣ်တဖၣ်န့ၣ်နီၤ, အကဲဝဲ အိၣ်ဝဲဒၣ်လၢကၠူမုၢ်လီၤကျိကၢၢ်ခိၣ်န့ၣ်နီၤ, န့ၣ် တၢ်တယံာ်တဘူးဒီးရွှေကျင်ဝ့ၢ်လီၤဖဲန့ၣ်လီၤ. အကဲဝဲတၢ်မၤအီၤလၢ အဝဲန့ၣ် 1956 နံၣ် လါယူၤ 26 သီနီၤ, တၢ်တဝီညါအံၤဒီး အကဲဝဲဒၣ်ပှၤဟဲဝဲဒၣ်ခၢၣ်စး ဝဲဖးစိညါ ပှၤဟဲပှၤကညီအဂၤ 150 ဒီး ဖဲန့ၣ်ဒီး ကီၢ်ခိၣ်မၤမၤစၢ်န့ၣ်အအိၣ်, ဒီးအဝဲကီၢ်ခိၣ်ဟၢထၢၣ်သးမှ့အိၣ်, ပသ့ၣ်ညါယၤန့ၣ်, ဒီးဖဲ Congress တဘျီညါအံၤန့ၣ် ပတဲလၢကရ့ၣ်နံၣ်ခီၣ်စးဟဲတုၤ, ဒီးမိၢ်ခီၣ်စးစ့ၢ်ကီးဟဲဝဲတုၤ, ဒီးတၢ်ဆီတလဲဖဲ အဝဲအိၣ်ထီၣ်ဖဲ အဝဲ Congress တဝီအံၤန့ၣ် တၢ်လၢပကြၢးသ့ၣ်ညါတခါန့ၣ် ဖဲ Congress တဝီအံၤန့ၣ် အဝဲန့ၣ် ကၢ်သိးလၢထံတၢ်စွ့ဟီၣ်ကဝီၤန့ၣ် အဝဲကၢ်သိးကီၢ်ခိၣ်မၤမၤစၢ်ဒၣ်န့ၣ် အဆှၢနုာ်လီၤဝဲဒၣ် တၢ်ပၢၢ်ဆၢအဝဲတၢ်လဲၤကျဲခံဘိတဘိ ပကိးလၢ ဒုတိယလမ်းစဉ် န့ၣ် ဟဲကဲထီၣ်သးဖဲအံၤလီၤ. ဒီး ကီၢ်ခိၣ်ဟၢထၢၣ်သးမှ့အတၢ်ဆှၢနုာ်လၢဝဲန့ၣ် အတၢ်လဲၤကျဲလၢအတၢ်သူၣ်ထီၣ်ဝဲဒၣ် KRC အီၤဒီး အဝဲန့ၣ်ဟဲအိၣ်ထီၣ်ဝဲဖဲအံၤလီၤ. ပမ့ၢ်တဲလၢတၢ်ကတိၤဖုၣ်န့ၣ် ဒီး ဖဲတၢ်တဘျီညါအံၤန့ၣ် အဝဲအိၣ်ဝဲဒၣ်ဒီးတၢ်ဃုထၢ, ဒီးဖဲန့ၣ်တၢ်မၤတၢ်ဃုထၢဝံၤဒီး ပှၤလၢအကဲထီၣ်ကီၢ်ခိၣ်န့ၣ်မ့ၢ်ဝဲဒၣ်ဟၢထၢၣ်သးမှ့ဒ်လီၢ်လီၢ်လီၤ. ဒီးကီၢ်ခိၣ်ခံန့ၣ် ဘၣ်တၢ်ဆီတလဲက့ၤလၢ အဝဲန့ၣ် ကီၢ်ခိၣ်မၤမၤစၢ်မး ပသ့ၣ်ညါယၤန့ၣ် ကဲဒၣ် Congress ဃုဝီတဝီဝံၤဖဲမီကိၢ်ဝံၤန့ၣ် လၢနွံဝီတဝီန့ၣ် ဘၣ်တၢ်မၤအီၤဖဲလဲၣ် ဒီးအဘၢၣ်စၢၤန့ၣ် ကယံာ်လၢပှဲၤနံၣ်ညါလဲၣ်. ဒီးဖဲ Congress နွံဝီတဝီန့ၣ် အဝဲတၢ်ဃုထၢထီၣ်အသီမ့ၢ်ဂ့ၤ, တၢ်ကဲထီၣ်သးဒီး Congress တဝီန့ၣ် အအိၣ်သးဒ်လဲၣ်. Congress နွံဝီတဝီန့ၣ် ဝဲန့ၣ် ဘၣ်ဖဲကဆီဝါနီၤ မုၢ်တြီၢ်ကီၢ်ရ့ၣ်ပူၤ လၢနီၢ်ယိၤထၣ်အကရူၢ်ပူၤန့ၣ်မး ပသ့ၣ်ညါကန့ၣ်လီၤ. နာ်က့ၤအီၤဒီး Congress တဝီအံၤန့ၣ် နဝဲဒၣ် Congress စံးတၢ်န့ၣ် အဝဲကီၢ်သူလ့ၤဒီတဘ့ၣ် အဝဲမၤတၢ်အိၣ်ဖှိၣ်ဘၣ်ဆၣ်သနာ်က့ဒီး ကီၢ်သူလ့ၤန့ၣ် အကဲတၢ်ကရၢကရိန့ၣ် မံၤဆီတလဲထီဘိလီၤ. နတၢ်တဝီညါန့ၣ် အဒံးပသ့ၣ်ညါ အလၢဝဲန့ၣ် KRC Congress မး အကဲလၢကဆီဝါန့ၣ် ပသ့ၣ်ညါကန့ၣ် ဒီးဖဲန့ၣ်ဒီး တၢ်မၤဝဲဒၣ်ဖဲ 1963 နံၣ်လၢ လါအ့ဖြ့ၣ် အသီ 20 မး တၢ်မၤဖဲမုၢ်တြီၢ်ကီၢ်ရ့ၣ်ပူၤဒ်န့ၣ် ဒီးပှၤဟဲထီၣ်ဒီး ပှၤဟဲထီၣ်ဖးအါညါ ပှၤဟဲထီၣ်ဝဲန့ၣ် ကီၢ်သူလ့ၤခိၣ်နၢ်ခဲလၢာ်ဂၤညါ ဘၣ်ဆၣ်နာ်က့ တၢ်အိၣ်ဖှိၣ်တဘျီညါ ပြဿနာထီၣ်နၤ ဘၣ်လၢန့ၣ် လၢဝဲမီကိၢ်တၢ်အိၣ်ဖှိၣ်န့ၣ် အဝဲန့ၣ် ပတဲလၢကတီၢ်န့ၣ် တၢ်ဆှၢနုာ်ဝဲဒၣ်ဘၣ်ဃးလၢတၢ်ပၢၢ်ဆၢကျဲခံဘိတဘိ ဒီး KRC အ constitution ဝံၤလံ သနာ်က့ဒီးဟဲကဒါဒီးလၢ Congress အဝဲန့ၣ် ဖဲကဆီဝါဘျီန့ၣ်ဒီး မိဆိန့ၣ် အဆှၢနုာ်ဒီးလၢ အဝဲန့ၣ် တၢ်ပၢၢ်ဆၢအကျဲလၢအသီတဘိဒီးဘျီန့ၣ် ပှၤတတူၢ်လိာ်ဘၣ်ဘျီန့ၣ် လၢခံအဝဲပှံၢ်ထီၣ်ဒၣ်လီၤ အဝဲ တဲဝဲဒၣ်တၢ်ကတိၤဆူၣ်ဆူၣ်တခါလၢခီပညီန့ၣ် ပှၤလၢ အဝဲန့ၣ် ပှၤလၢတတူၢ်လိာ်ဖးန့ၣ် အဝဲန့ၣ် ကက့ၤဆူဝဲန့ၣ် ပတဲလၢန့ၣ် ဝဲပကိရိမးထံတၢ်စွ့တဖၣ်န့ၣ် အခီပညီကၢ်သိးမၤဘၣ်စၢ်ဒီးပှၤတဖၣ်န့ၣ် အဝဲအီၤန့ၣ်ကအိၣ်တီၢ်လၢဝဲန့ၣ် ပတဲလၢလဲၤကိးမုၢ်ထီၣ်လီၤန့ၣ် ကခွဲးလီၤတၢ် အဝဲန့ၣ် အဒူၣ်အဆၢယၤန့ၣ် ခွဲးဝဲဟီၣ်ကဝီၤမးယၤန့ၣ် ဘျီဒီးအဝဲဟးထီၣ်လၢတၢ်အိၣ်ဖှိၣ်ပူၤလီၤ ပသ့ၣ်ညါယၤန့ၣ် ဒီးအကဲဝဲတၢ်လီၤဖးဖးဒိၣ်ညါ အကဲ KRC ဒီး KNUP န့ၣ် လီၤဖးန့ၣ် စးထီၣ်ဖဲန့ၣ်လီၤ. ဒီးအဃိဒီးတၢ်အိၣ်ဖှိၣ်တကတၢၢ်ဘၣ် အဝဲဟးထီၣ်လီၤဒီး ဖဲန့ၣ်န့ၣ်အီၤဒီး မုၢ်ထီၣ် အဝဲန့ၣ် သုးခိၣ်ကျၢၢ်န့ၣ်အီၤဒီး ဖဲန့ၣ်အကတီၢ်န့ၣ် ကီၢ်သူလ့ၤသုးခိၣ်ကျၢၢ်န့ၣ် မ့ၢ်ဝဲဒၣ်သုးခိၣ်ကျၢၢ်အိၣ်ဖ့ ဒီးအဝဲဟံးမူဒါလီၤကဲဝဲပၢၤလီၢ်ဆ့ၣ်နီၤလီၤ မၤဝံၤဝဲဒၣ်တၢ်အိၣ်ဖှိၣ် လီၤဒီး အဝဲန့ၣ် မၤဝံၤတၢ်အိၣ်ဖှိၣ်လီၤဒီး ပှၤဃုထၢထီၣ်ဖဲန့ၣ်မး ဖဲန့ၣ်န့ၣ် ကၢ်သိးဘၣ်ကိး Congress မ့ၢ်တန့ၢ်ဘၣ်န့ၣ် ကြၢးအိၣ်ဒီးအဝဲန့ၣ် ထီဘိကမံးတံၢ် အဝဲန့ၣ်လီၤန့ၣ်လီၤ တၢ်ဃုထၢထီၣ်ထီဘိကမံးတံၢ် 25 ဂၤ ဖဲဆၢကတီၢ်ဝဲန့ၣ် ဝံၤဒီးတကးဒံးဘၣ် ခဲဝဲန့ၣ် ကမံးတံၢ်အကျါဝံၤလီၤန့ၣ် တၢ်ဃုထၢထီၣ်ထီဘိကမံးတံၢ်ဝံၤလီၤန့ၣ် တၢ်ဃုထၢထီၣ်ဒီးအဝဲန့ၣ် ခိၣ်နၢ်သ့ၣ်တဖၣ်ဒီးဖဲန့ၣ် ပသ့ၣ်ညါလၢ ကရၢခိၣ်န့ၣ် ဘၣ်တၢ်ဃုထၢထီၣ်က့ၤအီၤလၢကီၢ်ခိၣ်မၤမၤစး ဒီးကရၢခိၣ်ခံန့ၣ် အဝဲသုးခိၣ်ကျၢၢ်ကီၢ်ထူမး ဒီးတကီၢ်ခါန့ၣ် အဝဲဖီၣ်စ့ၢ်ကီးဒီးအဝဲန့ၣ် တၢ်ဒီသဒၢဒီးအဝဲသုးခိၣ်ကျၢၢ်မးန့ၣ် ပသ့ၣ်ညါဒ်န့ၣ်လီၤ. မ့မ့ၢ်လၢမိဆိရ့ ဟၢတၢ်သးမှံဒီးအဝဲန့ၣ် ထုးလီၤဖးသးလံန့ၣ် ထုးလီၤဖးသးန့ၣ် အဝဲတက့ၤလီၤလၢထံတၢ်ဆွ့ဒီး အဝဲမၢလၢပှၤက့ၤဝဲကမၤလၢမုၢ်ထီၣ်နီၤ ကမၤလၢမုၢ်ထီၣ် ကဲ ပသ့ၣ်ညါလံ Congress နွံဝီတဝီဒီး Congress အတၢ်အဆၢဖျါထီၣ်န့ၣ် တမ့ၢ်တၢ်အဂ့ၤဘၣ် ကဲထီၣ်တၢ်လၢမုၢ်လီၤဖးလီၤ. အဃိန့ၣ် လၢတၢ်လီၤဖးဝံၤအလီၢ်ခံန့ၣ် အဝဲသ့ၣ်ကမၤက့ၤ Congress အဂီၢ်န့ၣ် အတ့တၢ်ဒီးပှဲၤနံၣ်ညါလဲၣ်ဖဲန့ၣ် ဒီး အဝဲသ့ၣ်တၢ်ဘၢၣ်စၢၤန့ၣ် ပကတဲသ့မးလၢ အဝဲတၢ်ကရၢကရိလၢအဂၤမး ဟဲအိၣ်ထီၣ်က့ၤဧါ, မ့တမ့ၢ်တၢ်ကရၢကရိသ့ၣ်န့ၣ် ပာ်ဖှိၣ်သးန့ၢ်ဧါ, ဒီး Congress လၢဃိာ်ဝီတဝီန့ၣ် အဝဲသ့ၣ်မၤကဒါဝဲဒ်လဲၣ်ဒီး မၤဝဲတၢ်လီၢ်ဖဲလဲၣ်န့ၣ် Congress ဖဲမီၢ်ကိၢ်ဒီး အဝဲဝံၤလီၢ်ခံတၢ်မၤဖဲကဆီဝါန့ၣ် ကွၢ်နံၣ်တဘျုးနံၣ် ဘၣ်ဆၣ်အံၤဒီး Congress ဖဲကဆီဝါဒီးတၢ်ကမၤဒါလၢဃိာ်ဝီတဝီန့ၣ်အီၤဒီး အဝဲန့ၣ်ယံာ်ဒီးတၢ်မၤတန့ၢ်ထီၣ်ထီၣ်ဘၣ်. ဘၣ်မနုၤလဲၣ်န့ၣ် ဖဲန့ၣ်ကတီၢ်န့ၣ် အဝဲ KRC ဒီး KNU ဖံးလီၤဖးဘျီန့ၣ် တၢ်တဘံၣ်တဘုၣ်ကဲထီၣ်လီၤန့ၣ် ပယီၤဒီး ဝဲန့ၣ် ပယီၤပဒိၣ်အီၤဒီးကိးထံၣ်လိာ်အသးဒီး ဝဲန့ၣ် ကီၢ်သူလ့ၤခိၣ်နၢ်တဖၣ်န့ၣ် အဝဲန့ၣ် ပတဲအဒိန့ၣ် ဒ်သိးအဝဲန့ၣ် ကီၢ်ခိၣ်မၤမၤစၢ်ဒီး အဝဲန့ၣ် အဖှဲးသ့ၣ် အဝဲသ့ၣ်လဲၤနီၤ အဝဲန့ၣ် အပျၢ်လီၤဝဲဒ်သိး အဝဲန့ၣ် ပှၤလဲၤန့ၣ် မတၤဒ်သုးခိၣ်ကျၢၢ်က့ဖ့သ့ၣ်မတၤသ့ၣ်လဲၤ ဝံၤလီၤန့ၣ် အဝဲန့ၣ် ပတဲအလဲၣ်န့ၣ် ဟၢတၢ်သးမှံသ့ၣ် အတၢ်ကရၢကရိ KRC အဖှဲးန့ၣ် လဲၤလၢခံလီၤလဲၤလီၤဒီးမၤတၢ် ယညါအံၤ အဝဲသ့ၣ်က့ၤလၢပယီၤကျါနီၤ အိၣ်ဝဲဒ်န့ၣ်လီၤန့ၣ် ဝဲန့ၣ်ကီၢ်သူလ့ၤဖဲန့ၣ် တၢ်လီၤမုၢ်လီၤဖးဖးဒိၣ်ညါနၤ ဒီးပှၤလၢအအိၣ်တီၢ်ဒီးန့ၣ် ပှၤဘၣ်တၢ်တီခိၣ်ရိၣ်မဲဂ့ၤ တၢ်ကရၢကရိန့ၣ် ကဲဝဲဒၣ်လၢ KNU ဖံးလီၤန့ၣ် ဒီး KNU ဖံးန့ၣ် တၢ်ကရၢကရိန့ၣ် အဝဲန့ၣ် ပတဲလဲၣ်န့ၣ် အဝဲဒ့ခံဝဲဆူဝဲန့ၣ် ပှၤဂီၤတပၤအါအဃိ အကဲဝဲပှၤလၢမုၢ်ထီၣ်တဖၣ်န့ၣ် တစဲးအါဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်အ policy သ့ၣ်မတၤသ့ၣ် ဝံၤလီၤန့ၣ် အတၢ် ဝဲန့ၣ် ပတဲလဲၣ်န့ၣ် အတၢ်ဒါလီၤဝဲဒၣ် အတၢ်ပညိၣ်သ့ၣ်မတၤန့ၣ် တဒ်သိးဝဲပှၤမုၢ်ထီၣ်ဖိသ့ၣ်တဖၣ် တၢ်မုၢ်လၢ်လၢကန့ၢ်ထံန့ၢ်ကီၢ်ဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ် အဝဲန့ၣ် အတၢ်ဘျၢအပူၤန့ၣ် အိၣ်စ့ၢ်ကီးတၢ်ကသူၣ်ထီၣ် socialist အဘီအမုၢ်ဝံၤလီၤန့ၣ် တၢ်ဘၣ်ဃးလၢဝဲန့ၣ် ဒုၣ်ဒါခိၣ်သ့ၣ်န့ၣ် အဝဲန့ၣ်မ့ၢ်ဝဲဒၣ်ပှၤလၢ အဝဲန့ၣ်အမၤ ဝဲဒိၣ်လဲအကီၢ်သ့ၣ်တဖၣ်နီၤ အကဲဝဲဒၣ် ပှၤသ့ၣ်တဖၣ်န့ၣ် အဃိန့ၣ်ဒီး အဝဲန့ၣ် ပှၤလၢမုၢ်ထီၣ်တစဲးဘၣ်ဒီး အဒိၣ်ကတၢၢ်န့ၣ် သုးခိၣ်ကျၢၢ်ဘိမၠးဒ်တစဲးဘၣ်ဘျီဒီး အဝဲသ့ၣ်န့ၣ် ပမ့ၢ်တဲလၢ ထံၣ်လိာ်သး အဝဲန့ၣ် ကိးထံၣ်လိာ်သးဝဲန့ၣ် တၢ်ဂ့ၢ်တခါလီၤဒီး အဝဲန့ၣ် သုးခိၣ်ကျၢၢ်ဘိမၠးန့ၣ် ဃ့ထီၣ်ဝဲဒၣ်လၢတၢ်ကဆီတလဲက့ၤဘၣ်လဲၣ် ဘၣ်ဃးဒီးအဝဲန့ၣ် အဝဲတၢ်ပာ်ပနီၣ်ဝဲဒၣ်ဒုၣ်ဒါခိၣ်သ့ၣ်န့ၣ် ကဘၣ်မ့ၢ်ဒုၣ်ဒါခိၣ်သ့ၣ် ကဘၣ်မ့ၢ်န့ၢ်ဝဲပဒိၣ်လီၤ အဝဲဒၣ်န့ၣ်န့ၣ်န့ၣ် ဝံၤလီၤတၢ်သူၣ်ထီၣ် တၢ်အဝဲန့ၣ် ကဘၣ်မ့ၢ်ကီၢ်သူလ့ၤလီၤ အကဲဝဲပိၢ်စါန့ၣ် ဒီးတကးဒံးဘၣ်န့ၣ် တၢ်ကတိၤလၢ တၢ်သူဝဲဒၣ်အဝဲန့ၣ် ပှၤလဲၣ်လဲၣ် communist အခီဝီၤတၢ်ဒ်န့ၣ် တၢ်တဘၣ်သူဝဲ တၢ်ဘၣ်ပလီၢ်သးသူန့ၣ် အဝဲဃ့ထီၣ်ဝဲန့ၣ် ဒီးလၢခံလီၤဒီး တၢ်ဒ်တဲလၢတၢ်အိၣ်ဖှိၣ်လၢတၢ်ထံၣ်လိာ်သးလၢခိၣ်နၢ်သကိး ခိၣ်နၢ်ဒ်တဲဝံၤလံ နာ်က့ဒီး ပှၤအါဂၤဒီးဃ့ထီၣ်လၢတၢ်ဝဲအံၤန့ၣ် ကဘၣ်ဘှီဝဲဒၣ်လၢ ဒ်လဲၣ် Congress လီၤန့ၣ် ဒ်န့ၣ်အိၣ် ဒီးတကးဒံးဘၣ်လၢခံလီၤ သုးခိၣ်ကျၢၢ်ဘိမၠးန့ၣ် အကဲဝဲ လၢခံလီၤန့ၣ် တၢ်တမၤန့ၢ်အဘှါရှဲန့ၢ်ဘၣ် လၢပှၤထံတၢ်ဆွေတဒူၣ်နာ်က့ အဝဲသ့ၣ်ဃ့ထီၣ်လၢတၢ်ခိၣ်နၢ်တၢ်ကဘၣ်ကိး Congress လီၤန့ၣ် ကဘၣ်ဘှါလီၤတၢ်ဂ့ၢ်ကီ ဘျီဒီးပှၤလၢတီခိၣ်ရိၣ်မဲတၢ်လီၢ်ခၢၣ်သးဒ်သိး အဝဲန့ၣ် ကီၢ်ခိၣ်မၤဘၣ်စၢ်ဒီး ဝံၤလီၤန့ၣ် ဖုစကီးလၢာ်တီဒီး သုးခိၣ်ကျၢၢ်ကီၢ်ထူသ့ၣ်န့ၣ် အသ့ၣ်ကျဲးစၢးအီၤ နကိးဝဲဒၣ် Congress တန့ၢ်ယဲဘၣ်န့ၣ် Congress အဒၣ်ပယီၤထီၣ်ဒုးထံတၢ်ဆွေလံ ပယီၤထီၣ်ဒုး အဝဲ ပကိရိမးလံလၢသုးက့သၢတၢ်ဒုးကဲထီၣ်ယဲ လၢသုးက့နွံတပၤတၢ်ဒုးကဲထီၣ်ယဲဘျီန့ၣ် အကဲဝဲ ပှၤကိး Congress တန့ၢ်ဘၣ် နာ်က့အီၤဒီး အဝဲသ့ၣ်အီၤဒီး တခိၣ်နၢ်တနီၤနီၤန့ၣ် အ့ကၠူအ့န့လၢခီပညီန့ၣ် တၢ်ကဘၣ်ကိး Congress တၢ်ဘၣ်ဘှါလီၤတၢ်ဂ့ၢ်ကီလီၤ လၢ ခံဘျီတကးဒံးဘၣ် အဝဲသုးခိၣ်ကျၢၢ်ဘိမၠးအီၤဒီး အဝဲကွဲးဒီးန့ၣ်ဒီး အဝဲန့ၣ် ပၣ်တံၣ်ခိၣ်နၢ်သ့ၣ်တဖၣ် အလံာ်လၢ ခီပညီန့ၣ် ကဘၣ်က့ၤလၢထံတၢ်ဆွေ ခဲလၢာ်လီၤ ကဲဝဲယၤန့ၣ် လၢပကိရိမးထံတၢ်စုကန့ၣ်အိၣ်က့ၤ, ဒီးဃ့ထံၣ်အသးဒီးဖုစကီးလၢတီ, ဖုစကီးလၢတီဟဲထံၣ်အီၤ, ဘၣ်လဲၣ်ဖုစကီးလၢတီဖဲန့ၣ် ကတီၢ်န့ၣ် တၢ်ပာ်ထီၣ်လၢဝဲန့ၣ် မုၢ်ထီၣ်ကီၢ်ခီအခိၣ်မး, ကဲဝဲဒၣ်လၢဝဲန့ၣ် ကီၢ်ခီလၢမုၢ်ထီၣ်တပၤန့ၣ် အဝဲကဲအခိၣ်အဃိန့ၣ်ဒီး အသုးခိၣ်ကျၢၢ်န့ၣ် မ့ၢ်ဝဲသုးခိၣ်ကျၢၢ်ဘိမၠါန့ၣ်, အဝဲတဲသုးခိၣ်ကျၢၢ်ဘိမၠါန့ၣ် ခီပညီတၢ်ဂ့ၢ်တၢ်ဃ့ထီၣ်သ့ၣ်တဖၣ်အံၤန့ၣ် အကဲဝဲ အဝဲန့ၣ်မး တၢ်ကဘၣ်ဃ့ အဝဲန့ၣ် တၢ်ကဘှီက့ၤကီၢ်သူလ့ၤအတၢ်လဲၤကျဲ အတၢ်န့ၣ် ဘှီလၢ Congress ပူၤမး, ယၤန့ၣ်လီၤ ပကကျဲးစၢးကိး Congress ယၤန့ၣ် နာ်က့အီၤဒီး အဝဲန့ၣ် တဘၣ်သူၣ်ထီၣ်တၢ်ကရၢကရိအသီတဂ့ၤ, မ့ၢ်သူၣ်ထီၣ်တၢ်ကရၢကရိအသီန့ၣ် အကဲထီၣ်ကရၢလၢအပြၢထီၣ်သး ကရၢထီၣ်ဆံးလီၤန့ၣ် အကဲဝဲ ပြဿနာကအါထီၣ်မး ဘၣ်မနုၤလဲၣ် KRC ဒီး KNU ဖဲန့ၣ် လီၤဖးလံ, မ့ၢ်အါထီၣ်တဒူၣ်ဒီး အဆင်တပြေဘၣ် အဝဲအၢၣ်လီၤဝဲဒၣ်, နာ်က့လၢတၢ်ကိးက့ၤ Congress တန့ၢ်ထီၣ်ထီၣ်ဘၣ်လီၤဒီး လၢခံအဝဲဟဲက့ၤလီၤဒီး အဝဲ ကိးဝဲဒၣ်ဝဲနၤလဲၣ် မုၢ်ထီၣ်ဝဲန့ၣ် ကီၢ်သူလ့ၤမုၢ်ထီၣ်ခိၣ်နၢ်တဖၣ်လီၤ အဝဲသ့ၣ်အိးထီၣ်ဝဲဒၣ် KNLC လီၤဒီး အကဲဝဲ တၢ်ဆၢန့ၣ် အဝဲဒိၣ်ထီၣ်ဘျီဒီး မ့ၢ်ဝဲဒၣ် ဝဲန့ၣ်နၤလဲၣ် Congress တန့ၢ်ထီၣ်ထီၣ်ဘၣ် ဘၣ်ဆၣ်ဒီးလၢခံဒီးပသ့ၣ်ညါလၢ ဟီၣ်ခိၣ်မါမါစၢ်န့ၣ် အဝဲဟးထီၣ်လၢ အဝဲန့ၣ် party ဥက္ကဋ္ဌလၢ KNU ဖဲ party ဥက္ကဋ္ဌဘျီန့ၣ် အဝဲဟဲက့ၤ လီၤထံၣ်လိာ်သးဒီး သုးခိၣ်ကျၢၢ်ဘိမၠါဘျီဒီး အဝဲသ့ၣ်မၤဝဲဒၣ်တၢ်ဃူတၢ်ဖိး လီၤ ဖဲန့ၣ်လီၤမးလၢခံလီၤ တဆီတဆီလီၤ တုၤလၢသုးခိၣ်ကျၢၢ်ကီၢ်ထူန့ၣ်သံဘျီဒီး အဝဲ သုးခိၣ် အဝဲန့ၣ်မတၤလဲၣ် ဝဲသုးခိၣ်ကျၢၢ်မၠၣ်မီၤန့ၣ် အကဲထီၣ် party အခိၣ်ဘျီန့ၣ်လီၤ အဝဲ ပဟဲက့ၤထံၣ်လိာ်သး မၤက့ၤတၢ်ဃူတၢ်ဖိးမး အဝဲပတဲလဲၣ် မၤတၢ်ဃူတၢ်ဖိးလီၤန့ၣ် လၢဝဲန့ၣ် party အီၤန့ၣ် သုးခိၣ်ကျၢၢ်မၠၣ်မီၤန့ၣ် အဝဲ ဘၣ်ဃးလၢ KNU ဖဲန့ၣ် အဝဲဖျိးဝဲ ဒီးလၢတၢ်ထံၣ်လိာ်သးန့ၣ် လၢဝဲန့ၣ် မုၢ်ထီၣ်န့ၣ် လၢအအိးထီၣ်ဝဲဒၣ် KNLC သ့ၣ်ဧါန့ၣ် တၢ်ကဘၣ်တြူာ်ကွံာ်အီၤ ဒီးတၢ်က့ၤပာ်ကဒါ KNU ဒ်လီၢ်လီၢ်ဒီးအဃိန့ၣ်ဒီး အဝဲသ့ၣ်မၤဝဲဒၣ် Congress ဖဲ 1970 KNU Congress ဃိးဝီတဝီန့ၣ် ဖဲတီနီၤခံဖဲမဲၢ်သဝီဆၢလာ်န့ၣ် ပသ့ၣ်ညါဒ်န့ၣ်မး တီနီၤခံ အဝဲန့ၣ် ဖဲ 1970 န့ၣ် အဃိန့ၣ် တၢ်ဘၢၣ်စၢၤန့ၣ် တံာ်တာ်ဝဲဒၣ် 7 နံၣ်မး အဝဲမၤ Congress တန့ၢ်ဘၣ် ခီဖျိလၢတၢ်လီၤဖးက့ၤ အဝဲဒုၣ်ဒါတၢ်ထီၣ်ဒုးတၢ်က့ၤ ဒီးခိၣ်နၢ်တၢ်ထံၣ်တဒ်သိးဘၣ်အဖီခိၣ်န့ၣ် အကဲထီၣ်သးယါန့ၣ်အိၣ် အဝဲန့ၣ် တၢ်စံၣ်စိၤတဲစိၤမး Congress ဃိးဝီတဝီဘၣ်တၢ်မၤဖဲတီနီၤခံဝံၤအလီၢ်ခံန့ၣ် ဒီးပသ့ၣ်ညါဘၣ်စ့ၢ်ကီးလၢ Congress ခွံဝီတဝီန့ၣ် ဘၣ်တၢ်က့ၤမၤအီၤလၢ ပဟံၣ်လူၢ် အဃိန့ၣ် လၢပဟံၣ်လူၢ် Congress ဒီးဖဲ တီနီၤခံအ Congress ဘၢၣ်စၢၤယံာ်ပှဲၤနံၣ်လဲၣ်ဒီး အဝဲ ပဟံၣ်လူၢ်အ Congress န့ၣ် အိၣ်လၢယိၤကီၢ်လၢပှၤကညီကီၢ်ဒီး ဖဲဖဲန့ၣ် တၢ်ဆီတလဲ လီၤဆီအိၣ်ထီၣ်ဒံးဧါ မ့မ့ၢ်တခီ အခိၣ်နၢ်န့ၣ်အိၣ်လီၢ်လီၢ်လၢ် Congress ဃိးဝီတဝီဒီးခွံဝီတဝီန့ၣ် အဘၢၣ်စၢၤအိၣ်လွံၢ်နံၣ်လီၤ. ဘၣ်လဲၣ် 1970 ဒီး 1974 န့ၣ် တၢ်ကိးဒၣ် Congress ခွံဝီတဝီဖဲပဟံၣ်လူၢ်န့ၣ် ပဟံၣ်လူၢ်အီၤဒ်အိၣ်လၢ ဝဲန့ၣ် ကၠီၣ်တဲၣ်ကီၢ်တပၤမး ကဲ ဘၣ်မနုၤလဲၣ်န့ၣ် ဖဲန့ၣ်အခါဒီး မၤနၢၤပျီန့ၣ် တၢ်တက့ၤဆီလီၤဒံးအပှၤမူနီၢ်နီၢ်ဒံး သုးဖိသံၣ်ဖိဒီး က့ၤကျီပျီတၢ်မတၤဒုးအိၣ်လံ သနာ်က့အီၤဒီး ကၢ်သိးဝဲန့ၣ် ပှၤတၢ်ပၢၢ်ဆၢအဖိလံၤဟံၣ်ဖိဃီဖိဒုးအိၣ်လၢ ဝဲကၠီၣ်တဲၣ်ကီၢ်တပၤအိၣ်ဝဲဒ်န့ၣ် ဒီးတၢ်မၤဝဲဒၣ် Congress တၢ်အိၣ်ဖှိၣ်ဖဲန့ၣ် တၢ်လီၤတိၢ်လီၤဆီဒုးတအိၣ်ဒိၣ်မုၢ်မုၢ်ဘၣ် ဘၣ်ဆၣ်သနာ်က့ဒီး Congress တဝီညါအံၤန့ၣ်န့ၣ် တၢ်ဝဲပတဲလဲၣ်န့ၣ် တၢ်မၤဝဲဒၣ် လဲၤသးလၢဂ့ၤဂ့ၤဘၣ်ဘၣ် ဒီးကီၢ်ခိၣ်န့ၣ် မ့ၢ်ဝဲဒၣ်ကီၢ်ခိၣ်မါမါစၢ်ဒ်လီၢ်လီၢ်လီၤ. ကီၢ်ခိၣ်ခံန့ၣ် မ့ၢ်ဝဲဒၣ်သုးခိၣ်ကျၢၢ်ဘိမၠး အဝဲဒ်လီၢ်လီၢ်လီၤ. ဘၣ်ဆၣ်သနာ်က့ဒီး ခီဖျိလၢဝဲန့ၣ် Congress တဘျီညါအံၤဝံၤအလီၢ်ခံဒီး ခီဖျိလၢကီၢ်ခိၣ်မါမါစၢ်ဒီး အသးပှၢ်ဒီးအဝဲအိၣ်ဘှံးလီၤန့ၣ်န့ၣ် သုးခိၣ်ကျၢၢ်ဘိမၠး ဝဲန့ၣ် ပှၤပာ်ထီၣ်က့ၤမး ပှၤဃုထၢတမ့ၢ် ပှၤပာ်ထီၣ်က့ၤဝဲဒၣ်လၢကီၢ်ခိၣ်နီၤ. ဒီးကီၢ်ခိၣ်ခံအီၤန့ၣ် ဖဲန့ၣ်န့ၣ် ပသ့ၣ်ညါလၢဝဲန့ၣ် တၢ်ဆီတလဲဟ့ၣ်မူဒါလၢ ပဒိၣ်သးဘံၣ် ဘၣ်ဆၣ်သနာ်က့လၢခံပဒိၣ်သးဘံၣ်စူးဝံၤအသးဒီး တၢ်ဆီတလဲဟ့ၣ်မူဒါက့ၤလၢ အဝဲ ပတဲလဲၣ် ဝဲန့ၣ် နဲၣ်ရွဲၣ်တဃဲၤ ပဒိၣ်သးအီၤမး ပသ့ၣ်ညါဝဲဒ်န့ၣ် အဃိန့ၣ်ဒီး ပသ့ၣ်ညါစးထီၣ်ဖဲန့ၣ်ဒီး ကီၢ်ခိၣ်န့ၣ် ပသ့ၣ်ညါလၢကီၢ်ခိၣ်ဘိမၠး ဒီးကီၢ်ခိၣ်ခံန့ၣ်မ့ၢ်ဝဲဒၣ် ဝဲန့ၣ် ဘိသးအီၤလီၤမး ပသ့ၣ်ညါဝဲဒ်န့ၣ် ပသ့ၣ်ညါဘၣ်စ့ၢ်ကီးဖဲ Congress အဘျီ 10 ဝံၤအလီၢ်ခံန့ၣ် ကီၢ်သူလ့ၤအတၢ်အိၣ်သးမ့ၢ်ဂ့ၤ KNU တၢ်ကရၢကရိအတၢ်အိၣ်သးဒီး အသုးဖိသံၣ်ဖိသ့ၣ်တဖၣ်န့ၣ် အဟဲဂ့ၤထီၣ်ဒီးတြဲၤသ့ၣ်တဖၣ်န့ၣ် ဂ့ၤထီၣ်လၢ ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤန့ၣ် ဖဲ 74 နီၤ ဖျၢၣ်လံဖျၢၣ်လၢမုၢ်ထီၣ်တပၤ စးထီၣ်သးဝံၤလီၢ်ခံဒီးဖဲန့ၣ် ပမ့ၢ်တဲတၢ်ဃ့တၢ်စ့ဘၣ်ဆၣ်ဂ့ၤသ့ၣ်တဖၣ်န့ၣ် အိးထီၣ်သးဒီး အဝဲဒၣ် ပကတဲတ့ၢ်မးလၢ ဘိမၠးအတၢ်ပၢစိၤန့ၣ် ဟဲဂ့ၤထီၣ် ဖးဒိၣ်ညါလၢတၢ်ပၢၢ်ဆၢတၢ်လဲၤကျဲလၢတၢ်လီၤ ဆူၣ်လီၤပျံၤတၢ်မုၢ်လီၤဖးဝံၤအလီၢ်ခံန့ၣ် ဘၣ်ဆၣ်သနာ်က့ဖဲန့ၣ် လၢ အဝဲသ့ၣ်မၤကဒီး Congress န့ၣ် အဘၢၣ်စၢၤဖးယံာ်ဧါ, မ့ၢ်တခီ ပိာ်မၠးန့ၣ် အဝဲဟံးဂၤတၢ်တခါန့ၣ် တၢ်စိတၢ်ကမီၤန့ၣ် ဖးယံာ်ဧါ, ဒီးအဝဲသ့ၣ်မၤကဒါဒီး Congress လၢခံဘီတဘီလၢပနံၣ်ဘၣ်လၢၤဒီးတၢ်လီၢ်ဖဲလဲၣ်. Congress ပတဲလၢန့ၣ် အဝဲန့ၣ် Congress ခွံဝီတဝီန့ၣ်ဝံၤလီၤဒီး အကဲဝဲ တၢ်ဆီတလဲအိၣ်ထီၣ်ဝဲ အဝဲန့ၣ် ခိၣ်နၢ်အကျါလီၤန့ၣ် ကီၢ်ခိၣ် သုးခိၣ်ကျၢၢ်ဘိၣ်မၠးန့ၣ် ကဲထီၣ်ကီၢ်ခိၣ်ဒီး အဝဲန့ၣ် ပမ့ၢ်တဲန့ၣ် အဝဲန့ၣ် ပဒိၣ်သါအီၤန့ၣ် ပမူသါအီၤန့ၣ် အကဲထီၣ်အံၤကီၢ်ခိၣ်ခံဘျီန့ၣ် ဖဲန့ၣ်န့ၣ် တၢ်တမၤလၢအဝဲ Congress ဖးယံာ်ညါနၤ, ဖဲစးထီၣ် 74 ဝံၤအလီၢ်ခံန့ၣ် တၢ် 4 နံၣ်ပှဲၤနၤအံၤ တၢ်တမၤ Congress ဘၣ်. ဘၣ်လဲၣ် တၢ်မၤအံၤ Congress လၢ 1991 နံၣ်နီၤ, နမ့ၢ်ဒွးလၢ 74 ဒီး 91 န့ၣ် အဘၢၣ်စၢၤအိၣ်အနံၣ် 10 ဘျဲၣ်ညါနီၤ, အဝဲဘူးထီၣ်လၢ 20 ဃၣ်ဃၣ်ညါနီၤ, အဝဲကန့ၣ် ဘၣ်လဲၣ် ဖဲန့ၣ်အခါန့ၣ် မၤနၢၤပျီမတၤအိၣ်ထီၣ်လံ, လီၤန့ၣ် သုးဖိသံၣ်ဖိဂ့ၤထီၣ်လံ, အဝဲတြဲၤသ့ၣ်မတၤအါထီၣ်လံ, နာ်က့လၢတၢ်တမၤ Congress 4 နံၣ်တဘျီလၢတၢ်ဂ့ၢ်ဒ်လဲၣ်ဒီး ပတသ့ၣ်ညါ, ကမ့ၢ်လၢတၢ်ဒုးတၢ်ယၤ လၢတၢ်ဝဲန့ၣ် တၢ်ဟ့ၣ်တၢ်ဆၢကတီၢ်တန့ၢ်ဘၣ်လီၤဒီး ခိၣ်နၢ်ဟဲတတုၤဘၣ်ဒီး ပတသ့ၣ်ညါဘၣ်. သနာ်က့ဒီး ဖးယံာ်ညါ ဖဲသုးခိၣ်ကျၢၢ်ဘိၣ်မၠးကဲထီၣ်ကီၢ်ခိၣ်ဝံၤအလီၢ်ခံန့ၣ် အဝဲတၢ်မၤ Congress တန့ၢ်ဘၣ်ဖးယံာ်ညါ, တၢ်မၤက့ၤလၢ 1991 နံၣ်န့ၣ်, ဒီးဖဲန့ၣ်တၢ်မၤဖဲမၤနၢၤပျီ ဒီးပသ့ၣ်ညါလၢတၢ်မၤကဒါအံၤဒီး တၢ်ဃုထၢသ့ၣ်မတၤလီၤန့ၣ် သုးခိၣ်ကျၢၢ်ဘိၣ်မၠးက့ၤ အဝဲကဲထီၣ်ကီၢ်ခိၣ်ဒ်အလီၢ်လီၢ် ဒီးကီၢ်ခိၣ်ခံန့ၣ်မ့ၢ်ဒၣ် အဝဲပဒိၣ်သါအီၤဒ်လီၢ်လီၢ်လီၤမး. ကဲ 91 ဝံၤအလီၢ်ခံဒီး တၢ်ဘၢၣ်စၢၤန့ၣ် လဲၤဝဲတတီၤဖိ, ဒီးဖဲန့ၣ် ပထံၣ်ဘၣ်လၢတၢ်ဒုးဆူၣ်ထီၣ်ဒီး ပကတဲသ့မးလၢမၤနၢၤပျီန့ၣ် လီၤကွံာ်ဖဲ 95 အတီၢ်ပူၤအဃိန့ၣ် အဝဲသ့ၣ်က့ၤစးထီၣ်မၤကဒါဒီး Congress ဖဲလဲၣ်တဘျီလဲၣ်, ဖဲလဲၣ်တနံၣ်လဲၣ်ဒီးတၢ်လီၢ်ဖဲလဲၣ်, ဒီးမတၤတဂၤက့ၤန့ၢ်က့ၤလဲၣ်. အဝဲ ပတဲမ့ၢ်ကလၢတၢ်အဝဲန့ၣ် 1991 န့ၣ် Congress န့ၣ် ဘၣ်တၢ်မၤဖဲ အဝဲ မၤနၢၤပျီန့ၣ် မၤနၢၤပျီလီၤ. ဘၣ်ဆၣ်ဒီး စှၤကီးနံၣ်ဝံၤအလီၢ်ခံဒီး မၤနၢၤပျီလီၤလီၤ. မၤနၢၤပျီလီၤအဃိန့ၣ်ဒီး ကီၢ်သူလ့ၤအဝဲန့ၣ် လီၢ်ခၢၣ်သးခိၣ်နၢ်သ့ၣ်တဖၣ် ဘၣ်သုးလီၢ်သုးကျဲဆူ ဝဲသုးက့ဃုတပၤနီၤ. အဃိန့ၣ်ဒီး တၢ်မၤဝဲတန့ၢ် Congress တန့ၢ်တဘျီဃီဘၣ်. Congress အဝဲန့ၣ် 11 ဝီတဝီန့ၣ် တၢ်မၤဖဲ 1995 နံၣ် အဝဲ လါ August 21 သီဒီးတုၤဝဲဒၣ်လၢ လါ September အသီ 10, ခီပညီဒီး တလါတီၢ်ပူၤန့ၣ်ဒီး တၢ်မၤဝဲဒၣ်လၢမဲၢ်တရီထၣ်လၢသုးက့ ဝဲန့ၣ်ဃုဟီၣ်ကဝီၤနီၤ, လၢဝဲန့ၣ် ဒူပျၢ်ယၤကီၢ်ရ့ၣ်ဟီၣ်ကဝီၤ, ဖဲန့ၣ်ပသ့ၣ်ညါကန့ၣ်, ဒီးဖဲတၢ်တဘျီညါအံၤဒီး တၢ်မၤအံၤတၢ်ဃုထၢဒီး ဝဲန့ၣ်ခီဖျိလၢ ဝဲန့ၣ် ကီၢ်ခိၣ်ခံ ဝဲန့ၣ်ပဒိၣ်သါအီၤန့ၣ် စူးကွံာ်သးအဃိန့ၣ်ဒီး တၢ်မၤအံၤတၢ်ဃုထၢ ဒီးဖဲအံၤကတီၢ်န့ၣ် သုးခိၣ်ကျၢၢ်ဘိၣ်မၠးန့ၣ် ကဲကီၢ်ခိၣ်ဒ်လီၢ်လီၢ်လီၤ. ကရၢခိၣ်ခံအီၤန့ၣ် ကဲထီၣ်လၢဝဲန့ၣ် သုးခိၣ်ကျၢၢ်ရွှ့ၣ်ဆၢမး, ပသ့ၣ်ညါဝဲဒ်န့ၣ် အဝဲတၢ် ဝဲန့ၣ် ဝဲ Congress 11 ဝီတဝီ တၢ်ဆီတလဲန့ၣ် အိၣ်ဝဲဒ်န့ၣ်. ကဲ 11 ဝီတဝီန့ၣ် ပဟဲက့ၤမၤလၢသုးက့ဃုဒီး ဖဲန့ၣ်ပမ့ၢ်က့ၤကွၢ်က့ၤစ့ၢ်ကီးန့ၣ်လၢ အဝဲခိၣ်နၢ်အကျါသ့ၣ်တဖၣ်ဒ်သိး အဝဲကီၢ်ခိၣ်တၢမ့ၢ်ဂ့ၤ ကီၢ်ခိၣ်ခံမ့ၢ်န့ၣ် အဝဲန့ၣ်သ့ၣ်န့ၣ် အသးပှၢ်ထီၣ်ဒီးအယွဲၣ်အိၣ်ထီၣ်တစဲးလံ. ဒီးဖဲန့ၣ် ပက့ၤကွၢ်ကဒါဒီးလၢအလီၢ်ခံပှဲၤနံၣ်မးဒီး ပက့ၤမၤဒီးတၢ်ဃုထၢဒီးပမၤလၢသုးက့ဖဲလဲၣ်တဘ့ၣ်လဲၣ်, ဒီးမတၤတဂၤထီၣ်ကဒါက့ၤကီၢ်ခိၣ်လဲၣ် ဖဲန့ၣ်. ဒီး 95 န့ၣ် မ့ၢ်ကပတဲဘၣ်မၤဝဲဒၣ် Congress 11 ဝီတဝီမ့ၢ်ယၤ, ဒီးလီၢ်ခံ 5 နံၣ်မး တၢ်က့ၤမၤ Congress န့ၢ်ဒီးမး, 4 နံၣ်တကးဘၣ် 5 နံၣ်မး ဘၣ်လၢန့ၣ် ပက့ၤမၤလၢ အဝဲန့ၣ် 2000 မး, 2000 ဝဲန့ၣ် တၢ်က့ၤမၤလၢသုးက့နွံဟီၣ်ကဝီၤ, အဝဲန့ၣ် လၢဖၣ်ကီၢ်ရ့ၣ်ဟီၣ်ကဝီၤမး, ဖဲန့ၣ် တၢ်မၤအီၤဖဲ ဝဲန့ၣ် လါ January 10 အသီ 10 န့ၣ် ခံအနံၣ်န့ၣ် အကဲဖဲလ့ဝါ တၢ်လီၢ်လၢလ့ဝါဟီၣ်ကဝီၤ, ဒီးဖဲန့ၣ်လီၤန့ၣ် တၢ်မၤအံၤတၢ်ဃုထၢလီၤန့ၣ် တၢ်ဘိးဘၣ်က့ၤတၢ်ဝဲန့ၣ် ဖဲန့ၣ်လဲၣ် တၢ်ပှၤခိၣ်ပှၤနၢ်ဖဲန့ၣ်ဒီး ပသ့ၣ်ညါလၢဖဲန့ၣ် KNU ကရၢခိၣ်န့ၣ် ကဲထီၣ်ဝဲဒၣ်လၢပဒိၣ်ဘါသ့စ့, ဒီးကရၢခိၣ်ခံန့ၣ် အဝဲမ့ၢ်ဝဲဒၣ်သုးခိၣ်ကျၢၢ်ဘိၣ်မၠးမး, တၢ်ဆီတလဲအိၣ်ထီၣ်ဝဲဒ်န့ၣ်မး ဖဲလ့ဝါ Congress တၢ်အိၣ်ဖှိၣ်န့ၣ် ပသ့ၣ်ညါဒ်န့ၣ်. Congress 12 ဝီဝံၤန့ၣ်မး 13 ဝီန့ၣ် တၢ်ပှၤမၤဖဲလ့ဝါလီၢ်လီၢ်လၢ်, ဒီးဖဲန့ၣ် တၢ်ဆီတလဲအိၣ်ထီၣ်က့ၤသးဒ်လဲၣ် လၢခိၣ်နၢ်သ့ၣ်တဖၣ်န့ၣ်အကျါန့ၣ်. Congress 13 ဝီတဝီန့ၣ် တၢ်မၤဖဲ အဝဲ လ့ဝါလီၤ. တၢ်မၤဖဲ 2004 အဝဲန့ၣ် လါ November 18 သီဒီးတုၤလၢလါ December 8 သီန့ၣ် ဒီးလၢ ပတဲလဲၤခိၣ်နၢ်ဒ် အိၣ်ဒၣ်ဒ်လီၢ်လီၢ်လီၤ တၢ်ဆီတလဲတအိၣ်အါဘၣ်န့ၣ် တုၤဝဲန့ၣ်ကီၢ်ခိၣ်ဒီး ဝဲပဒိၣ်ဘၣ်သ့စ့ဒီး အဝဲကီၢ်ခိၣ်ခံန့ၣ် တကူၣ်ကျၢၢ်ဘိးမၠးလီၤ. ဒီးဖဲဖဲန့ၣ် ပကွၢ်က့ၤလၢတၢ်စံၣ်စိၤတဲစိၤတၢ်အိၣ်သးစ့ၢ်ကီးန့ၣ် ဖဲန့ၣ် အဝဲဖုဘိးမၠးန့ၣ် အတၢ်အိၣ်ဆူၣ်အိၣ်ချ့လီၤညါထီၣ်လံနီၤ, ဖုဘၣ်သ့ၣ်သ့ၣ်ဒီးအသးပှၢ်ထီၣ်လံ. အဃိန့ၣ် 13 ဝီတဝီဝံၤန့ၣ် ပသ့ၣ်ညါလၢ ဖဲဖဲန့ၣ် 2004 ဒီးတယံာ်ဘၣ်ဒီးဖဲန့ၣ် 2006 2007 န့ၣ် တၢ်လီၤဖးအိၣ်ထီၣ်လီၤ. ဒီးပှၤမၤကဒီး Congress လၢ ဖဲလဲၣ်တနံၣ်လဲၣ်, ဒီးပှၤမၤတၢ်လီၢ်ဖဲလဲၣ်တတီၤလဲၣ်. မ့မ့ၢ်လၢသုးက့နွံန့ၣ် ဖဲန့ၣ် တၢ်လီၤဖးအိၣ်ထီၣ်အဃိန့ၣ် ပှၤမၤဖဲသုးက့နွံပူၤဒၣ်, ဒီးပှၤမၤလၢသုးက့ဃၣ်ဃုာ်ဒီး တၢ်လီၢ်လီၤလၢအဝဲ အသုး အဝဲ ကီၢ်ခိၣ်သ့ၣ်တဖၣ်န့ၣ် လီၢ်လီၤလၢ တၢ်ဆီတလဲအိၣ်သးယဲလဲၣ်. Congress 14 ဝီတဝီန့ၣ် တၢ်မၤလၢမုၢ်တြီၢ်ကီၢ်ရ့ၣ် လၢမနုၤလဲၣ် အဝဲန့ၣ်သံကီၢ်ထၣ်မး အကဲဝဲ ဖဲ 2008 ဝဲန့ၣ်လါ ဝဲန့ၣ် September 29 သီန့ၣ် တၢ်မၤဝဲဒၣ်ဖဲန့ၣ်, ဒီးနတဲလၢတၢ်ဆီတလဲဒုးအိၣ်ထီၣ်က့ၤဒၣ်န့ၣ် ဖဲန့ၣ်ကတီၢ်တၢ်မၤအံၤတၢ်ဃုထၢလီၤန့ၣ် အဝဲန့ၣ် ကရၢခိၣ်န့ၣ် သုးခိၣ်ကျၢၢ်တၢ်မျၢ်ဘီ ဒီးကရၢခိၣ်ခံန့ၣ် ပဒိၣ်ဒ့ဝ့သးကပီၤမး အကဲထီၣ်က့ၤဝဲဒ်န့ၣ်ပူၤ. ဒီးပသ့ၣ်ညါလၢ ဖုဘၣ်သ့ၣ်စ့ၢ်ကီး အဝဲကဲဝဲခံထၢဝံၤအလီၢ်ခံ, ဒီးဖုတၢ်မျၢ်ဘီထီၣ်က့ၤ ကရၢခိၣ်တဘျီန့ၣ် ဖဲဖဲန့ၣ် ပက့ၤကွၢ်ဒီးစ့ၢ်ကီး အဝဲန့ၣ်ပၢတၢ်ပှဲၤနံၣ်လဲၣ်, ဒီးဖဲဖဲန့ၣ် အတၢ်အိၣ်ဖှိၣ်စ့ၢ်ကီး အဝဲက့ၤမၤဝဲဒၣ်ပှဲၤနံၣ်တဝီလဲၣ်, လွံၢ်နံၣ်တဝီလီၢ်လီၤလၢ်, ဒီးပှၤမၤဖဲဖဲ သုးက့ယဲၢ်ပူၤဒံးဧါ, မ့တမ့ၢ်ပှၤဟးက့ၤမၤလၢသုးက့ဃၣ်ဃၢၤပူၤဘၣ်, တၢ်အိၣ်သးလဲၤက့ၤသးယဲလဲၣ်. Congress 15 ဝီတဝီန့ၣ် တၢ်မၤလၢ 2012 မး, အဝဲလွံၢ်နံၣ်လီၢ်ခံလီၤ. 2012 အဝဲန့ၣ်လါ November 26 သီန့ၣ် တၢ်မၤဖဲန့ၣ်, ဒီးတၢ်ဟဲက့ၤမၤက့ၤအီၤလၢ လ့ဝါလၢဖၣ်ကီၢ်ရ့ၣ်လီၤ. ဖဲန့ၣ် ပသ့ၣ်ညါဒ်န့ၣ်, ဒီးဖဲန့ၣ်ဒီးတၢ်မၤတၢ်ဃုထၢဘျီန့ၣ် အဝဲန့ၣ်သုးခိၣ်ကျၢၢ်မုၢ်တူစ့ဖိ အဝဲကဲထီၣ်က့ၤကရၢခိၣ်, ဒီးကရၢခိၣ်ခံန့ၣ် မ့ၢ်ဝဲဒၣ်အဝဲန့ၣ် အဝဲသရၣ်မုၣ်အဝဲန့ၣ် စံဖိရၤစ့ၣ် ပသ့ၣ်ညါဒ်န့ၣ် အဝဲန့ၣ် 15 ဝီတဝီ ယဲၢ်ဝီတဝီ ကဲ ဖဲဖဲန့ၣ် 15 ဝီတဝီဝံၤဘျီန့ၣ် အဝဲဖျီၣ်န့ၣ် အဝဲဒၣ်ဆူမဲာ်ညါမး တၢ်ဆီတလဲအိၣ်ထီၣ်သးဒ်လဲၣ်, အဝဲဒၣ်လၢ ပှၤမၤက့ၤအပျဲၢ်ခါယၢ်စဲယ့ ပှၤမၤည့ယါယ့ဧါ ဖဲန့ၣ် တၢ်ဘူးကလီၤမုၢ်လီၤဖးအိၣ်က့ၤဧါဒီး အမၤက့ၤတၢ်အိၣ်ဖှိၣ်ဖဲလဲၣ်တနံၣ်လဲၣ်ဒီး တၢ်ဃုထၢဘၣ်က့ၤအလီၢ်အကျဲန့ၣ် အဝဲသ့ၣ်န့ၢ်က့ၤလီၢ်လီၤလၢ်ဒီး တၢ်ဆီတလဲအိၣ်ထီၣ်စ့ၢ်ကီးလၢ ဆူမဲာ်ညါတဝီန့ၣ် ဆူမဲာ်ညါတဝီန့ၣ် အကဲ Congress 16 ဝီတဝီမး, တၢ်မၤဝဲဖဲ 2017 အဝဲလါ March 14 သီ, ဒီးတုၤဝဲဒၣ်လၢလါ May 9 သီမး, တၢ်မၤဝဲဒၣ်ဖဲဝဲ ဖၣ်ကီၢ်ရ့ၣ်ဟီၣ်ကဝီၤလီၤ. နာ်က့အီၤဒီး လၢအမံၤအီၤန့ၣ် တကိးလၢလ့ဝါဘၣ်, ကိးလၢလီၢ်ဃံလၤ လၢကဲဝဲ KNU ဝဲၤလီၢ်ခိၣ်သ့ၣ် ကိးဝဲဒ်န့ၣ်, ဒီးတၢ်မၤတၢ်ဃုထၢဝဲန့ၣ် သုးခိၣ်ကျၢၢ်မုၢ်တူစ့ဖိန့ၢ်ဝဲဒၣ် အဝဲန့ၣ် ကရၢခိၣ်ဒ်လီၢ်လီၢ်လီၤ. ဘၣ်ဆၣ်ကရၢခိၣ်ခံအီၤန့ၣ် ကဲထီၣ်ဝဲဒၣ်လၢဝဲပဒိၣ်ကွဲၤထူဝ့မး ကဲ 16 ဝီတဝီဝံၤအလီၢ်ခံန့ၣ် အဘၣ်စၢၤယံၤကဒီးပှဲၤနံၣ်လဲၣ် တုၤလၢ 17 ဝီတဝီတၢ်မၤအီၤကန့ၢ်အဂီၢ်န့ၣ်ဒီး အဝဲဒၣ် တုၤလီၤလၢစိၤခဲခါလံလီၤန့ၣ် ပအဲၣ်ဒိးတဲန့ၣ် အဝဲအသ့ၣ်မၤက့ၤတၢ်ဃုထၢအပိစၢ်ဒ်လဲၣ်ဒီး ဖဲန့ၣ်မတၤတဂၤန့ၢ်က့ၤကဒီးလဲၣ် ဒီးနတဲက့ၤလၢအကတၢၢ်တဝီန့ၣ် ပတဲလၢအဖုၣ်ဖုၣ်န့ၣ်ဒီး အဝဲ ဘၣ်လၢဒီး COVID တၢ်ဆါကဲထီၣ်အသး ဒီးအဝဲဟိဒုၣ်ဒါတၢ် အဝဲန့ၣ်တၢ်ဂ့ၢ်ကီ အဝဲန့ၣ်ထံလီၢ်ကီၢ်ပူၤတၢ်တဘၣ်ဂီၢ်ဘၣ်အဖီခိၣ်န့ၣ်ဒီး တၢ်မၤ Congress တန့ၢ်ဘၣ်လီၤန့ၣ်ဒီး တၢ်မၤက့ၤဝဲလၢတနံၣ်ညါအံၤ 2023 န့ၣ်ဒီး ပှၤလၢအန့ၢ်ကဒါက့ၤဒီး ပသ့ၣ်ညါကဒါက့ၤလၢ ဝဲပဒိၣ်ကွဲၤထူဝ့ ကဲထီၣ်ဝဲဒၣ်ကရၢခိၣ်, ကရၢခိၣ်ခံဂၤန့ၣ် ပဒိၣ်ဆၢဂ့ၤ ဒီး နဲၣ်ရွဲၣ်ခိၣ်ကျၢၢ်ဒီး အဝဲဒ်လီၢ်လီၢ်လီၤ. အဝဲနဲၣ်ရွဲၣ်ခိၣ်ကျၢၢ်ဒီး ပဒိၣ်တၢ်ဒိၣ်မူဒ်လီၢ်လီၢ်လီၤ. ပသ့ၣ်ညါကန့ၣ်လီၤမး သနာ်က့ဒီး ပသ့ၣ်ညါလၢတၢ်ဃုထၢတဘျီညါအံၤဒီး ပှၤဟဲ အဝဲန့ၣ် ပှၤမၤဝဲဒ်လဲၣ်ဒီး ပတသ့ၣ်ညါဘၣ် တဲပှၤဟဲလၢနီၢ်ကစၢ်တနီၤ မၤလၢ online တနီၤ ပနၢ်ဟူဒ်န့ၣ်လီၤ. ပတ အဝဲန့ၣ်သ့ၣ်ညါထွဲလၢခဲလၢာ်ဘၣ်ဒီး ပသ့ၣ်ညါလၢ သုးက့ခၢၣ်စးန့ၣ် ဟဲ တဟ့ၣ်တၢ်ဖးခဲလၢာ်အီၤမး ကဒီးတဟဲခဲလၢာ်ဘၣ် ကဒီးသုးက့ခံဒီး သုးက့ယဲၢ် နာ်က့ဒ်လဲၣ်လဲၣ်ဒီး ပတနၢ်ပၢၢ်ဘၣ်. တၢ်ကဲ ပတဲသ့တခါန့ၣ်ဒီး အဝဲန့ၣ် KNU Congress 17 ဝီတဝီန့ၣ် တၢ်မၤဖဲ အဝဲန့ၣ် လ့ဝါ န့ၣ် ပှၤလၢအကဲထီၣ်ကရၢခိၣ်န့ၣ်မ့ၢ်ပဒိၣ်ကွဲးထူဝ့ဒီးကရၢခိၣ်ခံပဒိၣ်ဆၢဂ့ၤလီၤ. တဲအသ့ယဲန့ၣ်လီၤ. မ့ၢ်လီၤ ပှၤတနီၤဒုးကတဲဝဲစ့ၢ်ကီးလၢ သုးက့ခံဘ့ၣ်တဟဲဘၣ် ပသ့ၣ်မၤ Congress သ့ဒ်လဲၣ်နီၤ. ဒီးအဝဲ KNU အတၢ်ဘျၢပူၤန့ၣ် အိၣ်စ့ၢ်ကီးဖဲ အဝဲဒၣ် အဆၢဒိၣ် 15 န့ၣ်နီၤ, ဖဲန့ၣ် အအိၣ်ဝဲဒၣ်တခါလၢ အဝဲဖဲ ကးဒိၣ် အဝဲနီၣ်ဂံၢ် 5 န့ၣ် အဝဲဒၣ်ခၢၣ်စးလၢဟဲထီၣ်တၢ်အိၣ်ဖှိၣ်မ့ၢ်အိၣ်ဝဲဒၣ် 70% န့ၣ် တဲဝဲဒၣ်မၤတၢ်အိၣ်ဖှိၣ်သ့လီၤ. ဒီးသုးက့အိၣ်န့ၣ် နွံဘ့ၣ် ဘၣ်သ့ၣ်ထုးကသးခံဘ့ၣ်န့ၣ် တၢ်န့ၣ်ကပှဲၤဝဲ 70% အဃိန့ၣ် အဝဲသ့ၣ်မၤတၢ်အိၣ်ဖှိၣ်ဒ်န့ၣ် သ့ဝဲစ့ၢ်ကီးအဃိန့ၣ် အဝဲဒၣ် ပတဲက့ၤလၢ KNU အ Congress တဝီတဝီတဝီသ့ၣ်တဖၣ်အဂ့ၢ်ဒီး ဘၣ်သ့ၣ်ဒီး ကလဲၤသးဒ်တၢ်ကွဲးပူၤလီၤမး အဘၣ်ထဲလဲၣ်တဘၣ်ထဲလဲၣ်ပတဲတဘၣ်အဃိန့ၣ်ဒၣ် က့ၤတဲက့ၤစးထီၣ်လၢ ပမ့ၢ်နဝ့ၢ်တကူၣ်ပူၤန့ၣ် ခံဝီဧါသၢဝီဧါဒီးလၢဟဲက့ၤလီၤဖးအါ ဟဲက့ၤလီၤမီၢ်လမၠဲၣ် ဒီးဟဲက့ၤလီၤတတီၤတီၤ နတဲဆိက့ၤလၢ အဝဲ Congress 17 ဝီလၢတၢ်လီၢ်သ့ၣ်တဖၣ်လၢအချ့န့ၣ် နတဲဆိက့ၤနထံၣ် Congress န့ၣ် ပတဲလၢန့ၣ် အခီၣ်ထံးခံဝီန့ၣ် တၢ်မၤအီၤလၢဝ့ၢ်တကူၣ်, သၢဝီတဝီန့ၣ် ဘၣ်တၢ်မၤအီၤလၢဝဲမီၢ်လမၠဲၣ်, ဒီးလွံၢ်ဝီတဝီဒီးယဲၢ်ဝီတဝီန့ၣ် ဘၣ်တၢ်မၤလၢဝ့ၢ်ဖၣ်ပူၤ, ဒီးဃုဝီတဝီန့ၣ် တၢ်မၤလၢမီကိၤလၢဝဲန့ၣ် ချၢၣ်လွံၢ်ထူၣ်ကီၢ်ရ့ၣ်, ဒီးဝဲ နွံဝီတဝီန့ၣ် တၢ်မၤဝဲဒၣ်လၢ ကဆီဝါ လၢဝဲန့ၣ် မုၢ်တြီၢ်ကီၢ်ရ့ၣ် လၢနၢယိၤထၣ်ကရူၢ်န့ၣ် ပသ့ၣ်ညါယါန့ၣ် ဒီးဃိးဝီတဝီန့ၣ် တၢ်မၤဝဲဒၣ်လၢ တီနီၢ်ခံ လၢမဲၢ်သဝီအဖီလာ်န့ၣ်လီၤ. ဒီးခွံဝီတဝီန့ၣ် တၢ်မၤဝဲဒၣ်လၢပဟံၣ်လူၢ် ပှၤအါဂၤသ့ၣ်ညါလီၤနီၤ. ဒီးအဝဲန့ၣ် 10 ဝီတဝီန့ၣ် တၢ်မၤလၢမၤနၢၤပျီ, 11 ဝီတဝီန့ၣ် တၢ်မၤဝဲဒၣ်လၢမဲၢ်တရီထါ လၢန့ၣ်ဝဲဒူပျၢ်ယၤကီၢ်ရ့ၣ် လၢသုးက့ဃုတပၤ, ဒီး 12 ဝီဒီး 13 ဝီန့ၣ် တၢ်မၤဖဲ ဝဲန့ၣ်ဖၣ်အၣ်ကီၢ်ရ့ၣ်ပူၤ, ဒီး 14 ဝီတဝီန့ၣ် တၢ်မၤကဒါက့ၤအီၤလၢဝဲန့ၣ် ဝဲမုၢ်တြီၢ်ကီၢ်ရ့ၣ်ပူၤ လၢသုးက့ယဲၢ်, ဒီးအဝဲန့ၣ် 16 ဝီတဝီန့ၣ် တၢ်ဟဲက့ၤမၤက့ၤဝဲဖဲ အဝဲ ပတဲလၢန့ၣ် လီၢ်ဃံလၤ ဖဲလ့ဝါန့ၣ်လီၤ. ဖဲဝဲ ဖၣ်အၣ်ကီၢ်ရ့ၣ်ဟီၣ်ကဝီၤလီၤ. ဒီး 17 ဝီတဝီစ့ၢ်ကီး တၢ်မၤဝဲဖဲအံၤလီၤမး, ပသ့ၣ်ညါယါန့ၣ်လီၤမး. တၢ်ပာ်ဖှိၣ်ဝဲဒီး online နီၤ, အဝဲအံၤပတဲက့ၤဝဲဒၣ်ဘၣ်ဃးဝဲဒၣ် Congress တဝီတဝီတဝီသ့ၣ်တဖၣ်လၢ ပလူၤဃုသ့ၣ်ညါက့ၤဒီး ပပာ်ဖျါထီၣ်ကလံၤကျါဒ်သိး ဖိလံၤသ့ၣ်တဖၣ်ကသ့ၣ်ညါထွဲဝဲဒၣ်လၢ Congress န့ၣ် အအိၣ်သးဒ်အံၤဒ်န့ၣ်အဃိလီၤ. အဃိန့ၣ် လၢတနံၤညါအံၤန့ၣ် ပဟဲပာ်ဖျါထီၣ်ဝဲဒၣ်လၢ အဝဲ Congress လၢ ဘၣ်တၢ်မၤသ့ၣ်တဖၣ်လၢ ပသ့ၣ်ညါထွဲန့ၣ်လီၤ. အဃိန့ၣ် စံးဘျုးဘၣ် သုဝဲကိးဂၤဒဲးလၢ သုဒိကနၣ်တၢ်အဃိလီၤ. တၢ်ဘျုး သုတၢ်ဘျုးကိးဂၤ.